တနံၤညါဒုးဟဲက့ၤကဒါလံ, အိၣ်ဆူၣ်ကိးညါထီၣ်ကဒီးလံ, ကိးညါလံ တနံၤညါဒုး ကဲဝဲဒၣ် မုၢ်ဆၣ်နံၤမ့ၢ်နီၤ, ကဲဝဲမုၢ်ဆၣ်နံၤ, ကီၤလၤဝါကျိာ်ဒုး Monday, အဝဲလါ January 12 သီ 2026 မ့ၢ်နီၤ, ကဲဝဲမုၢ်နံၤတနံၤလၢ ကဲဝဲဒၣ် တဲဒၣ်လဲၣ် တနံၤညါဒုး ဟဲက့ၤကဒါက့ၤ ပှၤလီၤမၢ်ညီတဘျုးသီ, တၢ်တနံၤညါယတဲပာ်သုလၢတၢ်ပိာ်ထွဲထီၣ်ခံဘၣ်ဃးလၢတၢ်ဘိးဘၣ်ရၤလီၤတၢ်သဘျ့န့ၣ်တကဲး, ဘၣ်ဃးလၢ အဝဲဒၣ်တၢ်သဘျ့အဂ့ၢ်န့ၣ် ယကတဲထံဂ့ၢ်ကီၢ်လၢဘၣ်ဃးတၢ်သဘျ့လၢသုးခိၣ်နၢၤဒါ ဘိးဘၣ်ရၤလီၤဝဲဒၣ်တၢ်သဘျ့အဂ့ၢ်န့ၣ်, အဃိန့ၣ်ဒီး ဒ်သိးလၢပှၤအါဂၤသ့ၣ်ညါသိးလီၤ တၢ်ဘိးဘၣ်တၢ်သဘျ့န့ၣ် တမ့ၢ်လၢအမၤကမၣ်တၢ်သိၣ်တၢ်သီဘၣ်ဘၣ်လီၤ. နလၢတၢ်သဘျ့န့ၣ် နမၤန့ၢ်အီၤန့ၣ် နမၤန့ၢ်အီၤတမ့ၢ်တၢ်လၢညီကက့ၤဘၣ် ပှၤသ့ၣ်ညါလီၤ. ဒီးတမ့ၢ်ကွၢ်န့ၣ် တၢ်သဘျ့န့ၣ် နမၤန့ၢ်အီၤန့ၣ် ပှၤတနီၤနီၤန့ၣ် ကတဲဝဲအမျိုးမျိုးလီၤ. တဲဝဲလၢ နကဘၣ်ဒီး define territory, population, government ဒီး capacity တၢ်သ့ၣ်တဖၣ်န့ၣ် တၢ်အိၣ်မ့ၢ်လၢာ်မးတဲဝဲဒၣ် အဝဲနဘၣ်ဘိးဘၣ်တၢ်သဘျ့ ခီမီမ့ၢ်လၢလၢပှဲၤပှဲၤမးမးတဲဝဲ, အနီၢ်ကီၢ်န့ၣ် တၢ်လၢထံသဘျ့ကီၢ်သဘျ့န့ၣ် နတၢ်အိၣ်လၢပှဲၤ တၢ်ဘၣ်အိၣ်လၢပှဲၤခဲလၢာ်နာ်သ့ၣ်ဂ့ၤန့ၣ် ထံကီၢ်လၢနအိၣ်တဘ့ၣ်န့ၣ် မ့ၢ်တတူၢ်လိာ်နၤဘၣ်န့ၣ် နကန့ၢ်တၢ်သဘျ့န့ၣ်ကီမး, ဘျီဒီး ထံအကီၢ်ဂၤနာ်က့န့ၣ် အမ့ၢ်တတူၢ်လိာ်ဘၣ်န့ၣ် န့ၢ်တၢ်သဘျ့ကီမး. အဃိန့ၣ်တဲန့ၣ် တၢ်သဘျ့န့ၣ်ကျဲအိၣ်ခံဘိလီၤ. တၢ်တဘိန့ၣ် ထံကီၢ်လၢနအိၣ်န့ၣ် ကဘၣ်တူၢ်လိာ်နၤ, ခံဘိတဘိန့ၣ် အဝဲဒၣ် ထံအကီၢ်ဂၤကဘၣ်တူၢ်လိာ်နၤ အဝဲန့ၣ် အခီမီန့ၣ် လၢပှၤကညီတၢ်အိၣ်သးန့ၣ် နမ့ၢ်ခီတလၢတၢ်ပၣ်အိၣ်လၢကၠီပျီတၢ်လၢတၢ်ပှဲၤအိၣ်န့ၣ် အကဲအသးတသ့လၢၤဘၣ်. ပှၤကညီန့ၣ် ထံသဘျ့ကီၢ်သဘျ့တအိၣ်လီၤ. နမ့ၢ်ဂဲၤလိာ်ထံသဘျ့ကီၢ်သဘျ့န့ၣ်မ့ၢ်နီၤ ထံသဘျ့ကီၢ်သဘျ့တအိၣ်တသ့လၢၤဘၣ်. အဃိန့ၣ် နဘိးဘၣ်ရၤလီၤဆိဂ့ၤစဲးခံဂ့ၤန့ၣ် ဒီးသးလၢပှၤကဘၣ်ပာ်ပနီၣ်နၤအဖီခိၣ်န့ၣ် အဝဲန့ၣ် တၢ်တခါအံၤနီၣ်ဂံၢ်တၢလီၤ. ပှၤပာ်ပှၤဝဲပာ်ပနီၣ်နၤ ပှၤမ့ၢ်တဘူၣ် နတၢ်မ့ၢ်အိၣ်လၢလၢပှဲၤပှဲၤနာ်သ့ၣ် မ့ၢ်တပာ်ပနီၣ်နၤဘၣ်န့ၣ် တလီၤဆီယဲၢ်ဘၣ်. နာ်က့အီၤဒုန့ၣ် တၢ်လၢနဘိးဘၣ်တၢ်သဘျ့အီၤန့ၣ်န့ၣ် အကဲဘျုးကဲဖှိၣ်တခါဒၣ်လၢနဟးထီၣ်ဝဲလၢပှၤဖီၣ်တၢ်စုကဝဲၤစုပူၤ, နတကဲလၢပှၤပူထီၣ်လီတၢ်လၢၤဘၣ်, နတကဲလၢပှၤ ပတဲလၢပှၤဖီၣ်တၢ်စုကဝဲၤဘၣ်မး ကဲဝဲပှၤတဖုလၢအိၣ်ဒီးကစၢ်ထံကစၢ်ကီၢ်က့လီၤ. နာ်က့အီၤဒုန့ၣ် တမ့ၢ်လၢပှၤထံဂၤကီၢ်တူၢ်လိာ်ဘၣ်. ဒ်သိးလၢ UN တၢ်နဲၣ်ကျဲပူၤန့ၣ် ပာ်ဝဲဝံၤလံန့ၣ်ဧါ. ခီမီန့ၣ် ပှၤမ့ၢ်တပာ်ပနီၣ်နၤက့ နအိၣ်မူဒ်သိးထံကီၢ်တဘ့ၣ်သ့လီၤမး. ဒ်ကလၢ ပှၤမ့ၢ်တပာ်ပနီၣ်နၤဘၣ်ဆၣ်နာ်က့ နအိၣ်မူဒ်သိးထံကီၢ်တဘ့ၣ်သ့လီၤ. နမ့ၢ်ဘိးဘၣ်တၢ်သဘျ့န့ၣ် ဒီးသ့ၣ်နီၣ်သးလၢ န capacity ကအိၣ်ထဲလဲၣ်, နပၢနတၢ်လီၢ်ကန့ၢ်ထဲလဲၣ်, နပဒိၣ်န့ၣ် မၤတၢ်ကဂ့ၤထဲလဲၣ်, နထံဖိကီၢ်ဖိကအိၣ်ထဲလဲၣ်မး. ဘၣ်ဃးလၢ territory တခါအံၤန့ၣ် ဟီၣ်ခိၣ်ချၢခဲအံၤန့ၣ် ဒ်သိးယတဲလီၤ ထံကီၢ်တဘ့ၣ်မးတအဲၣ်ဒိးဟ့ၣ်လီၤပှၤဂၤထံဂၤကီၢ်လၢၤဘၣ်, အိၣ်လၢပှၤကမၤလဲၢ်ထီၣ်ဝဲမ့ၢ်သ့န့ၣ်. အဃိန့ၣ် တၢ်လၢ territory န့ၣ် လၢပှၤကညီဒီးပယီၤဘၢၣ်စၢၤန့ၣ် နတဲတန့ၢ်လၢၤဘၣ်, ပယီၤတဟ့ၣ်နၤ. အဃိန့ၣ် territory န့ၣ် နမ့ၢ်ကွၢ်လၢကဝဲဒၣ်လၢကၠိၤလၢညါတုၤခဲန့ၣ် territory နတၢ်စွဲလီၤသ့ခံခါလီၤ. နစွဲလီၤလၢကသံၣ်ထံ မ့ၢ်န့ၢ်ဘၣ် နဘၣ်စွဲလီၤလၢကျိချံခိၣ်တီလီၤ. အခီမီစံးဒၣ်န့ၣ် နမ့ၢ်မၤန့ၢ်တၢ်သးလီၤပလိာ်ဒီးပယီၤန့ၣ် န define territory ကသ့တခါခါ. ပယီၤမ့ၢ်သးမုာ်ဟ့ၣ်နၤ ပယီၤမ့ၢ်လၢတၢ်သူၣ်အိၣ်သးအိၣ်ဟ့ၣ်နၤအဃိဒီး န define territory န့ၣ် ကန့ၢ်တခါခါ. အဝဲန့ၣ် မ့တမ့ၢ်ဘၣ်ဟီဒုဒီး နတၢ်စုကဝဲၤမ့ၢ်အိၣ်န့ၣ် တၢ်လီၢ်လၢလီၢ်ကီၢ်န့ၣ် နမၤန့ၢ်အီၤ နဂုာ်မၤန့ၢ်က့ၤအီၤ နဂုာ်ထီၣ်န့ၢ်ကဒါက့ၤအီၤ. အဝဲန့ၣ် ကျဲအိၣ်ခံဘိလီၤ တၢ်လၢ territory လၢခံခါဆၢကတီၢ်ခါအံၤ လဲၤလၢကသံၣ်ထံတဘိဒီး ကျိချံခိၣ်တီတဘိလီၤ. အဝဲန့ၣ် အဃိန့ၣ်ဒီး လၢတၢ်ဘိးဘၣ်ထံသဘျ့ကီၢ်သဘျ့ဒီး ပှၤတနီၤဆိကမိၣ်ဒီး ဘိးဘၣ်ထံသဘျ့ကီၢ်သဘျ့ဒီး ကီၢ်ကန့ၢ်လီၤန့ၣ် တမ့ၢ်ဘၣ် ခံခါဆၢကတီၢ် တၢ်ဘိးဘၣ်ထံသဘျ့န့ၣ် အိၣ်ခံကလုာ်, တၢ်တကလုာ်န့ၣ် ပှၤလၢအသးလီၤပလိာ်ဒီးပှၤဟ့ၣ်အီၤလီၤတံၢ်လီၤဆဲးန့ၣ် ပှၤဘိးဘၣ်တၢ်တကလုာ်, အဝဲတကလုာ်န့ၣ် ပှၤသ့ၣ်ညါလၢမၤတန့ၢ်လၢၤဘၣ်. နမၤတၢ်တန့ၢ်လီၤအဃိန့ၣ် နဘိးဘၣ်တၢ်လီၤက့ၤ နကစၢ်ဝဲတဲမၤန့ၢ်ဆူၣ်အီၤန့ၢ်ဆူၣ်, အဝဲန့ၣ်လဲၤယၤန့ၣ် အဃိန့ၣ် လၢတၢ်တခံဘျီဘျီဝံၤလီၢ်ခံန့ၣ် အါတက့ၢ်လၢ ထံကီၢ်တနီၤန့ၣ် ဘၣ်မၤန့ၢ်ဆူၣ်အီၤန့ၢ်ဆူၣ်က့ၤဝဲယၤန့ၣ်လီၤ. ခီမီပှၤတအဲၣ်ဒိးဟ့ၣ်အီၤလၢၤဘၣ်. မ့ၢ်တဲဒၣ်ကတိၤလၢလၢ်န့ၣ် အဝဲန့ၣ် တၢ်ဂ့ၢ်ပာ်န့ၣ်ပာ်, ဒီးလၢတၢ်ဘိးဘၣ်ထံသဘျ့ကီၢ်သဘျ့ဝံၤလီၢ်ခံ တၢ်ပာ်ပနီၣ်ဒီး တၢ်ပာ်ပနီၣ်န့ၣ် အိၣ်ဝဲသၢပတီၢ်, အကိးဝဲဒၣ်ကီးလီၤဝဲန့ၣ် ကိးဒၣ်သ့ သၢပတီၢ် နဘိးဘၣ်တၢ်သဘျ့မ့ၢ်ဝံၤလီၤဒ်န့ၣ် နလီၤတဲာ်ဝဲဒၣ်လၢကီးလီၤကိးဝဲဒၣ်လၢ unrecognized status, အဝဲန့ၣ် အဒိယသိးလၢ ကီၢ်သူလ့ၤပဒိၣ်ဘိးဘၣ်တၢ်သဘျ့န့ၣ် အလီၤတဲာ်ဝဲဒၣ်လၢ unrecognized status တဂၤမးတပာ်ပနီၣ်ဘၣ်. နာ်က့လၢ unrecognized အကိာ်ပူၤန့ၣ် နမ့ၢ်စဲးဂဲၤလီၢ်ဒ်န့ၣ် ခါဆူညါန့ၣ် နမ့ၢ်စဲးဂဲၤလီၢ်န့ၣ် နဂဲၤလီၢ်ဝဲဒၣ်လၢ nation တဖျၢၣ်န့ၣ်မၤန့ၢ်သ့. တၢ်လၢကီၢ်တဘ့ၣ်န့ၣ် တၢ်ပာ်ပနီၣ်သၢခါ nation, state ဒီး government မ့ၢ်နီၤ အဝဲန့ၣ်ဝဲသ့. အဒိဒီးနပှၤခဲခဲန့ၣ် ယသိးလၢပှၤဘိးဘၣ်တၢ်သဘျ့ခဲခဲန့ၣ် ပှၤတပာ်ပနီၣ်နီတဂၤဘၣ် အိၣ်လၢ number 3 လီၤ. အဝဲန့ၣ်လီၤတံၢ်လံ number 3 န့ၣ် ကမၣ်လီၤ. ခီမီန့ၣ် တၢ်ပၢဆှၢနံၣ် 70 ဘျဲၣ်န့ၣ် လီၤတဲာ်လၢ number 3 ခါအံၤလီၤမး. လီၤတဲာ် number 3 န့ၣ် တမ့ၢ်ပှၤတူၢ်လိာ်ကီးတဲဘၣ် ဒ်သိး KNU တတူၢ်လိာ်ဘၣ်မး. အဃိန့ၣ်ဒီး အဒိအဂံၢ်ဘါမ့ၢ်အိၣ်, ပှၤဘိးဘၣ်တၢ်သဘျ့ခါအံၤ အဂံၢ်ဘါမ့ၢ်အိၣ်ဒီး မ့ၢ်ဆီၣ်ထွဲမၤစၢၤ ပှၤကညီဖိတၢ်ကရၢကရိအါဖုမ့ၢ်ဆီၣ်ထွဲမၤစၢၤန့ၣ် လၢခါဆူညါန့ၣ် အဝဲလဲၤထီၣ်ဝဲဒၣ်လၢနီၣ်ဂံၢ်ခံသ့မး, လဲၤထီၣ်လၢနီၣ်ဂံၢ်ခံသ့, လဲၤဝဲလၢ partial recognize န့ၣ် ကလီကီ partial, တၢ်လၢနမ့ၢ်မၤန့ၢ်ဝဲ partial recognize န့ၣ် ခီမီထံကီၢ်တဘ့ၣ်တဘ့ၣ်လၢမ့ၢ်ပာ်ပနီၣ်နၤန့ၣ် ပှၤပာ်ပနီၣ်ဒီးပဒိၣ်န state ဒီး nation ဝဲကလီကီလၢ express ဝဲန့ၣ် express နမၤန့ၢ်ဝဲ express သ့, express နဘၢထံ နဘၢခံန့ၣ် express မ့မ့ၢ်လၢနဘၢတၢန့ၣ် အိၣ်ဒၣ်လၢ tacit လီၤကီဝဲ, ဒီးနီၣ်ဂံၢ်ခံဝဲအံၤန့ၣ် မ့မ့ၢ်လၢ UN န့ၣ် လီၤဆ့ၣ်နီၤတအိၣ်ဘၣ်, နကအိၣ် diplomacy ဒုးကအိၣ်တဒိၣ်တဆံး မ့ၢ်နီၤ, ဒီးမ့ၢ်နီၣ်ဂံၢ်သၢဒီး UN လီၤဆ့ၣ်နီၤတအိၣ်ယံၤဘၣ် diplomacy တအိၣ်ယံၤဘၣ်မ့ၢ်နီၤ, အဃိန့ၣ်ဒီး အဒိတၢ်လီၤလၢခံလၢလာ်ဒီး တၢ်အိၣ်သးမ့ၢ်ဆီတလဲဒီး နမ့ၢ်ဒိၣ်ထီၣ်လဲၤထီၣ်တပှၢ်တၢၢ်လၢတၢ်နာ်အီၤနၤမ့ၢ်သ့ဒီး နဂံၢ်နဘါမ့ၢ်ဆူၣ်တပှၢ်တၢၢ်အီၤဒုးဒီး နလဲၤထီၣ်ဝဲတုၤလၢနီၣ်ဂံၢ် နက့ၤထီၣ်ကဒါတုၤလၢနီၣ်ဂံၢ်တၢသ့, ခီမီနတၢ်ပာ်ပနီၣ်နၤခဲလၢာ်လၢနအိၣ်ဒီးလီၤဆ့ၣ်နီၤလၢ UN မး, အဃိန့ၣ် တၢ်ဘိးဘၣ်ရၤလီၤလၢထံသဘျ့ကီၢ်သဘျ့လၢ သုးခိၣ်ကျၢၢ်နၢၤဒါမၤဝဲခဲန့ၣ် ဟဲလီၤတဲာ်ဝဲဖဲ number 3 ဟဲတဲာ် 3 ဘၣ်က့ၤဆူနီၣ်ဂံၢ်ခံနီၣ်ဂံၢ်တၢမး လဲၤနဘၣ်လဲၤအဃိန့ၣ် တၢ်မၤ long way to go ကလီၤတဲဝဲဒၣ်, အိၣ်တၢ်လဲၤအိၣ်ဖးယံာ်ဒံးမး ခီမီန့ၣ် ပှၤကညီကဘၣ်နၢ်ပၢၢ်ဝဲဒၣ်န့ၣ်မး နာ်က့န့ၣ် အဂၤတမံၤန့ၣ် နမ့ၢ်ဘိးဘၣ်တၢ်သဘျ့လံဘျီန့ၣ် နဂံၢ်နဘါမ့ၢ်အိၣ် ပှၤအိၣ်မ့ၢ်အါန့ၣ်လၢခံန့ၣ် ပှၤဟဲမၤသကိးနၤသ့မး ခီမီ နအိးထီၣ်ဝဲပဲတြီလၢပှၤကမၤသကိးတၢ်ဒီးနၤမးဝဲန့ၣ် လၢဖီၣ်သဲစးကျဲ နပှၤမၤတမၤအိၣ်လၢပှၤစုပူၤမးဝဲန့ၣ်တခါမးနီၤ အဲၣ်ဒိးတဲကဒါ ဖဲန့ၣ်တခါ အဝဲအဲၣ်ဒိးတဲပၠးတဒိၣ်တဆံးယါန့ၣ်မးနီၤ အဂၤတမံၤအီၤဒ်န့ၣ် အဲၣ်ဒိးကတဲကဒါလၢ federal, federal န့ၣ် တၢ်လၢ federal န့ၣ် တၢ်ဂ့ၢ်ကီအိၣ်ဒီဒူၣ်လီၤ. Federal နာ်က့န့ၣ် တၢ်ဂ့ၢ် independent န့ၣ် တညီဘၣ်မး federal န့ၣ်တညီဘၣ်. အဒိ federal န့ၣ် ခဲခဲအံၤပကတဲ ယကတဲက့ၤလၢ federal တၢ်ဂ့ၢ်တၢ်ကျိၤဘၣ်ဃးလၢ federal ခဲခဲအံၤ ကီၢ်အမဲရကၤ federal ခဲခဲန့ၣ် တၢ်ကဲထီၣ်သးလၢကီၢ်အမဲရကၤခဲခဲန့ၣ် federal န့ၣ် ခီမီလီၢ်ခၢၣ်သးပဒိၣ်န့ၣ် ဟံးတၢ်စိတၢ်ကမီၤပှဲၤတုာ်လီၤခဲခဲန့ၣ် ကီၢ်စဲၣ်သ့ၣ်တဖၣ်န့ၣ် အစိကမီၤတအိၣ်နီတမံၤဘၣ်. တဲဆၢတၢ်တသ့ဘၣ် မၤတသ့နီတမံၤဘၣ်. ကီၢ်စဲၣ်တဖၣ်န့ၣ် အိၣ်ဒၣ်မ့ၢ်ဘၣ်အိၣ်ဒၣ်ကီး ဃ့အီၣ်လီၤဝဲဒၣ် အိၣ်တဲလီၤတၢ်လၢ TV ပူၤယါန့ၣ်လီၤ. အဃိန့ၣ် ကီၢ်စဲၣ်တၢ်စိတၢ်ကမီၤ ယသးလၢခဲခဲန့ၣ် ခီဖျိလၢ federal ပဒိၣ်ပတဲမးလီၢ်ခၢၣ်သးပဒိၣ်န့ၣ် အဝဲထုးထီၣ်ဝဲတၢ်ကလုၢ်လၢကလူၤဖီၣ်ဝဲဒၣ်ပှၤ လၢခီၣ်ထံးအတဲဝဲလၢပှၤလၢဖီၣ်သဲစးဘၣ်မး ဘၣ်ဆၣ်ခဲခဲန့ၣ် ပှၤလၢဖီၣ်သဲစးန့ၣ် ဖီၣ်ဝဲလီၤ ပှၤလၢမ့ၢ် USA ထံဖိကီၢ်ဖိဘၣ်န့ၣ် နကဲနာ်က့ USA ထံဖိကီၢ်ဖိသ့ၣ်ဂ့ၤန့ၣ် ယတဲဝံၤလံ နတၢ်ကမၣ်မ့ၢ်အိၣ်န့ၣ် အသုသ့ၣ်န့ၣ် သုးဝံၤန့ၣ်တၢ်သ့လီၤ. အခီမီန့ၣ် အဲၣ်ဒိးပာ်ဖျါထီၣ်ဝဲတၢ်စိကမီၤတၢ်မီၤလၢ ဒ်သိးယတူၢ်လိာ်နၤ ဒ်သိးလၢယကွဲမုာ်နၤအသိးန့ၣ် ယနီၢ်ဟးထီၣ်နၤသ့လီၤမး ခီမီန့ၣ် ဒ်သိးယပျဲနုာ်လီၤနၤသ့အသိးန့ၣ် ယနီၢ်ထွဲထီၣ်နၤကဘၣ်သ့မး ခီမီအဝဲပာ်ဖျါထီၣ်ဝဲဒၣ် အတၢ်စိတၢ်ကမီၤ အဝဲဒၣ်လၢ အဝဲ ဟံၣ်ဝါ ဟံၣ်ဝါပတီၢ်မး ကိးမးလၢဟံၣ်ဝါန့ၣ်မး ပာ်ဖျါန့ၣ် မ့ၢ်တၢ်လၢကီၢ်စဲၣ်သ့ၣ်တဖၣ်န့ၣ် အတၢ်စိတၢ်ကမီၤတအိၣ်ဘၣ်. ဒီးကီၢ်စဲၣ်တဘ့ၣ်တဘ့ၣ်န့ၣ် ရဲၣ်ပှၤဘၣ်ကီဘၣ်ခဲဟဲလၢကီၢ်စဲၣ်သ့ၣ်တဖၣ်န့ၣ် အိၣ်ဒၣ်လၢ ဟံၣ်ဝါသ့ၣ်တဖၣ်န့ၣ် နဲၣ်လီၤဝဲဒၣ်လီၤ. ကဲပှၤ ဟံၣ်ဝဲဒၣ်ကီၢ်စဲၣ်န့ၣ်ဒၣ်န့ၣ် နကဘၣ်ဟံးပှၤထဲန့ၣ် ကီၢ်စဲၣ်လၢနဘ့ၣ်န့ၣ် ကဟံးပှၤထဲန့ၣ် အတက့ၢ်ဟံးဝဲယါန့ၣ် တဘျီတခီၣ်ဒုဒီး ကီၢ်စဲၣ်သ့ၣ်တဖၣ်န့ၣ် အဒုန့ၣ် ဃ့ဒၣ်ဝဲယကဟံးပှၤထဲထဲအံၤမး ဒီးသးလၢတၢ်မၤလီၢ်သ့ၣ်တဖၣ်ဃ့ဝဲ ခီမီန့ၣ် ယတဲလၢအပူၤကွံာ်တဘျီလံ သုမ့ၢ်က့ၤတဲ သုမ့ၢ်က့ၤကနၣ်ကဒါအံၤ အဃိန့ၣ်ဒီး လၢတၢ်အိၣ်သးခဲအံၤန့ၣ် ကီၢ်စဲၣ်န့ၣ် အဝဲတၢ်စိတၢ်ကမီၤဒီးနီတမံၤဘၣ်အဃိန့ၣ်ဒီး ပထံၣ်ဘၣ်လၢပဝဲပှၤကညီဖိသ့ၣ်တဖၣ်န့ၣ် ဟဲအိၣ်တဖးအါလံ ဟဲဖးဘၣ်ဆၣ်သနာ်က့ တနီၤနီၤန့ၣ် တကဲထံဖိကီၢ်ဖိဘၣ်ဒီး အဝဲန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်လီၤခဲခဲန့ၣ် အဃိန့ၣ် ယတဲလၢအပူၤကွံာ်ဝံၤလံ ဒီးနထီၣ်န့ၣ် အဝဲထီၣ်န့ၣ်တဲဝဲကဖီၣ်ဆိပှၤတဖီၣ်သဲစးဘၣ် ခံထံၣ်ထံၣ်န့ၣ် ကဖီၣ်ပှၤလၢအဖီၣ်သဲစး လၢအတဲဝဲလၢအတၢ်ကမၣ်တအိၣ်ဘၣ် ဒီးသၢထံၣ်ထံၣ်န့ၣ် ကဖီၣ်ပှၤလၢအကဲထံဖိကီၢ်ဖိလၢအတမ့ၢ်အိၣ်ဖျဲၣ်ထီၣ်လၢအမဲရကၤဘၣ်သ့ၣ်တဖၣ် လၢအတၢ်ကမၣ်အိၣ်သ့ၣ်တဖၣ် ဒီး ပမ့ၢ်ကွၢ်လၢအမၤဝဲခဲခဲအံၤန့ၣ် အပတဲလၢအတလၢထူၣ်ကွဲးနီၣ်ဖးအါညါ အတဲဝဲထဲန့ၣ် နမၤဝဲပအိၣ်န့ၣ်ဒံး ဘၣ်မနုၤလဲၣ်န့ၣ် ပှၤလၢအဖီၣ်ဝဲခဲခဲန့ၣ် ပှၤတနီၤန့ၣ် ပှၤတနီၤန့ၣ် ကဲဖီၣ်သဲစးလီၤ. ဟဲခီဖျိလၢ ဒ်သိး Joe Biden အခံးန့ၣ် အဝဲတကဲလိာ်သးဒီး Donald Trump တကဲလိာ်သး Joe Biden ဘၣ်. တၢ်လၢ Joe Biden မၤသ့ၣ်တဖၣ်န့ၣ် အဝဲ revolt ဝဲခဲလၢာ်လီၤအဃိန့ၣ် အဃိန့ၣ်ဒီး ပှၤကညီလၢဟဲဝဲလၢ Joe Biden အစိၤသ့ၣ်တဖၣ်န့ၣ် အဝဲ revolt ဝဲပၢ်မး ဖဲန့ၣ် revolt ကွံာ်ဝဲပၢ်အဃိန့ၣ်ဒီး ပှၤကညီဖိလၢဟဲဝဲဒၣ်လၢ 2011 12 13 14 သ့ၣ်တဖၣ်န့ၣ် အဝဲန့ၣ် ပှၤသ့ၣ်တဖၣ်န့ၣ် ဟီဒုန့ၣ် ပတဲဒၣ်ကတိၤလၢလၢာ်န့ၣ် ဟဲတုၤဒီးတနီၤတန့ၢ်ကွံာ်ခါဒံးဘၣ် ဒီး အမ့ၢ်တန့ၢ်ကွံာ်ခါဒံးဘၣ်ဒီး အဝဲန့ၣ်တၢ်ကီတၢ်ခဲလၢအဂီၢ်အိၣ်လီၤဝဲန့ၣ် အိၣ်လဲၣ် ဒီးပှၤကညီလၢဟဲပာ်စၢၤနံၣ်လၢ 10 ဘျဲၣ်သ့ၣ်တဖၣ်ဂ့ၤ အကွံာ်ခါမ့ၢ်တအိၣ်န့ၣ် တၢ်ကီတၢ်ခဲအိၣ် အမ့ၢ်တကဲထီၣ်ထံဖိကီၢ်ဖိန့ၣ် တၢ်ကီတၢ်ခဲအိၣ်လီၤ. အဝဲ revolt တၢ်န့ၣ် တစးထံၣ်ဘၣ် မ့ၢ်အဝဲ Donald Trump ဆီတလဲတၢ်သီၣ်သီဖဲန့ၣ် တစးထံၣ်ဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါဒီး တဘျီတခီၣ်န့ၣ် အကဲတၢ်လီၤသးဝံၤလၢပှၤကညီဖိအဂီၢ်ယဲၢ်မး ပှၤကညီဖိလၢအိၣ်လၢအမဲရကၤလၢဟဲတုၤဝဲဒၣ်လၢ ဟဲဘၣ်လၢ Joe Biden စုပူၤသ့ၣ်တဖၣ်န့ၣ် ဒီး တၢ်လၢယအဲၣ်ဒိးတဲန့ၣ် နမ့ၢ်တအဲၣ်ဒိးတူၢ်လိာ်ဘၣ်ဘၣ်န့ၣ် နတလိၣ်ကိးဘၣ်မး ခီမီ ကီၢ်ခိၣ်လၢဝဲတဂၤတူၢ်လိာ်အဝံၤလံအဃိန့ၣ် နကြၢးတူၢ်လိာ်မးခီမီန့ၣ် အကီၢ်ခိၣ်လၢဝဲတဂၤတူၢ်လိာ်ဝံၤလံ ဘၣ်ဆၣ်န့ၣ် နထီၣ်က့ၤဘျီဒီး နတတူၢ်လိာ်ဝဲန့ၣ်လီၤဒီး အဘၣ်ဒိဆါပှၤလၢ အလီၤတဲာ်လၢတၢ်ဘၢၣ်စၢၤဒူၣ်မး အဃိန့ၣ် ပမၤတဘၣ်နီတကၠိၢ်ဘၣ်. ဒီးကီၢ်စဲၣ်န့ၣ် အိၣ်တဘျုးဘ့ၣ်လၢသးတမံဘၣ်ဆၣ် ကီၢ်စဲၣ် ဒီဒူၣ်ဒီထၢနာ်က့န့ၣ် တတူၢ်လိာ်ဝဲနာ်က့န့ၣ် မၤတဘၣ်နီတကၠိၢ်ဘၣ်. အဝဲန့ၣ် ပတဲမးလၢတၢ်ကီတၢ်ခဲတခါလၢ အဝဲဒၣ်ပတဲမးလၢ တၢ်ဂ့ၢ်ကီလၢအအိၣ်ဂဲၤန့ၣ် အဃိန့ၣ် တၢ်လၢ federal န့ၣ် တဲဝံၤလံ federal န့ၣ် ဘၣ်ပာ်တၢ်စုကဝဲၤလီၤ. အဃိန့ၣ်ဒီး ခဲခဲန့ၣ် ပထံၣ်လၢကီၢ်စဲၣ်န့ၣ် မၤတသ့နီတမံၤဘၣ်. နကဲကီၢ်စဲၣ်ခိၣ်တဂၤ နတလီၤဆီဒီးပှၤဖိသၣ်ဘၣ် ခဲလၢာ်သးပှၢ်ခိၣ်န့ၣ် မ့ၢ်ဃိလဲၣ် ကွၢ်လၢ အဝဲလီၢ်ခၢၣ်သးပဒိၣ်မ့ၢ်တဲနၤဒီး နဘၣ်ကနၣ်လီၤမး. လီၢ်ခၢၣ်သးမ့ၢ်တဲနၤ လီၢ်ခၢၣ်သးပဒိၣ်မ့ၢ်တဲနၤတမံၤမံၤဒီး နဘၣ်ကနၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အကဲဝဲတၢ်ဂ့ၢ်ကီဖးဒိၣ်မး တၢ်ကဲဝဲတၢ်ဂ့ၢ်ကီဖးဒိၣ်တဖျၢၣ်လၢ အဝဲကဲဝဲတၢ်ဂ့ၢ်ကီဖးဒိၣ်တဖျၢၣ်လၢ တၢ်ခါလၢ ကဲဝဲတၢ်ဂ့ၢ်ကီဖးဒိၣ်တခါလၢပှၤကဘၣ်ပှၤရှဲမး. အဃိန့ၣ် နာ်ကတၢၢ်ဝဲဒၣ်လၢပှၤလၢဘၣ်ကီဘၣ်ခဲလၢ 2001 တုၤလၢ 2005 သ့ၣ်တဖၣ်ဒီး 2004 မး ပတဲလၢ 2001 တုၤလၢ 2005 ဘၣ်ဒီး ပှၤတဖၣ်ဒီးဘၣ်ကီဖးနး ဘၣ်မနုၤလဲၣ် တၢ်အတၢ်ဒိၣ်နီတမံၤန့ၣ်ဒီး ပတနီၤအါတက့ၢ်မး အါတက့ၢ်တၢ်ဒိၣ်ဝဲဒၣ် နကတီၢ်ထီၣ်တြံခးမ့ၢ်ဂ့ၤန့ၣ် ကီယံၤမး နကတီၢ်တြံခးနာ်က့ကီယံၤ နဘၣ်အိၣ်ခိးတၢ်ဆၢကတီၢ် ဘျီန့ၣ် နတီၢ်ထီၣ်ဝံၤလံန့ၣ် နဘၣ်အိၣ်ခိးဒီးယံာ်ရၣ် ပှၤဒူၣ်န့ၣ်မၤတၢ်ကဘှၢရၣ် အဃိန့ၣ်ဒီး အဝဲကဲထီၣ်ဝဲဒၣ် အဃိန့ၣ် လၢပူၤကွံာ်န့ၣ် ယဟ့ၣ်တၢ်သိၣ်လိတဘျီန့ၣ် ယဝဲဒၣ်ယဟ့ၣ်တၢ်သိၣ်လိတဘျီန့ၣ် ယဟ့ၣ်တၢ်သိၣ်လိ ယတဲန့ၣ်မ့ၢ်န့ၣ် ခီမီန့ၣ် အဝဲဒၣ်လၢတၢ်ကတိၤကီးလီၤဝဲတၢ်ကိးဒၣ်လၢ military industrial complex တၢ်မၤအီၣ်ဝဲဒၣ်သုး တၢ်မၤဆါဝဲဒၣ်တၢ်ဒုးတၢ်ယၤသ့ၣ်တဖၣ် prison industrial complex တၢ်မၤဆါဝဲဒၣ်ပှၤဆိးဖိသ့ၣ်တဖၣ် ပှၤဘၣ်ကွံာ်သ့ၣ်တဖၣ် ဒီးအခဲ political industrial complex တၢ်မၤအီၣ်ဝဲဒၣ်ထံရူၢ်ကီၢ်သဲးသ့ၣ်တဖၣ် အဝဲန့ၣ် ခဲခဲန့ၣ် ကီၢ်ခိၣ် Donald Trump ထီၣ်ခဲအံၤန့ၣ် အသူဝဲဒၣ်သၢဖျၢၣ်လၢာ်လီၤ ဘျီဃီလီၤ သူဝဲသၢဖျၢၣ်လၢာ်ဘျီဃီအဃိန့ၣ်ဒီး အဃိန့ၣ် ကဲဝဲ prison industrial complex ခီမီပှၤလၢ မၤအီၣ်ဝဲဒၣ်တၢ်လၢပှၤဆိးဖိသ့ၣ်တဖၣ်အခိၣ်န့ၣ် ကဲဒိၣ်ကဲထီဒီဒူၣ်မးအဝဲန့ၣ် ဒီး အဝဲမ့ၢ်တၢ်လီၤသးတမုာ်ဘၣ် ဘၣ်ဆၣ်သနာ်က့ဒီး မ့ၢ်တၢ်လၢခါလၢပှၤကညီကဘၣ်လဲၤဘၣ်ကွၢ်ဆၢၣ်မဲာ်ဝဲလၢပစိၤပထံၣ်ဘၣ်တၢ်မးနီၤ. အဃိန့ၣ်ဒီး မ့ၢ်တၢ်ညါန့ၣ် အဲၣ်ဒိးဟ့ၣ်ခီနီၤတဒိၣ်တဆံးမးနီၤ မ့ၢ်လၢတၢ်ဂ့ၢ်တခါအံၤ မ့ၢ်လၢပှၤသးပှၢ်တဲစိၤဝဲ လၢ ဒုးဝဲဒၣ်ဒီးပသးပှၢ်ပတဲစိၤဝဲဒီး ပနၢ်ဟူမး တၢ်မၤဒုးပတဲလဲၣ် ပသးပှၢ်တဲစိၤ သးလီဝဲထံတဂ့ၤ သးအိၣ်လီဝဲကီၢ်တဂ့ၤ ကတီၤထီၣ်ပကီၢ်သူလ့ၤဝဲဂၤအီၣ်မ့ၤပအီၣ်မ့ၤမးနီၤ. အဃိန့ၣ်ဒီး အဃိန့ၣ် ယဲလၢကီၢ်ချၢနာ်က့န့ၣ် ယသးပ့ၤနီၣ်ကီၢ်သူလ့ၤနီတဘျီဘၣ်အဃိန့ၣ် ယတဲကီၢ်သူလ့ၤထီဘိလီၤလၢတၢ်ဂ့ၢ်ဝဲ မ့ၢ်လဲၣ် ထံကီၢ်လၢအမဲရကၤဝဲန့ၣ် တသ့ၣ်ညါဘၣ် ကကတၢၢ်ယါလဲၣ် ပတသ့ၣ်ညါဘၣ် မ့ၢ်လဲၣ် ထံကီၢ်ကီၢ်အမဲရကၤအံၤန့ၣ် အမ့ၢ်ဟးကၠီၣ်ဆါနၤ democracy အမ့ၢ်ဟးကၠီၣ်ဆါနၤ human right နာ်က့န့ၣ် အတဘၣ်ဃးတၢ်ဒ်န့ၣ်ဝဲဒၣ်သု အိၣ်ဒၣ်ဟးကၠီၣ်ဆါဝဲလၢတၢ်စုကဝဲၤအဂီၢ်လီၤ. အကီၢ်ပူၤနာ်က့န့ၣ် နးတချုးလီၤ. မ့ၢ်လဲၣ် အဃိန့ၣ် ပှၤလၢဟးလူၤတဲဝဲ federal federal န့ၣ် အကြၢးသ့ၣ်ညါဝဲမး တၢ်ဘၣ် ပှၤလၢဟးလူၤတဲဝဲဒၣ် democracy democracy န့ၣ် အကြၢးသ့ၣ်ညါဝဲဒၣ်မး န့ၣ် ထံကီၢ်ဝဲန့ၣ် ယသိးကီၢ်အမဲရကၤန့ၣ် လၢအပူၤကွံာ်န့ၣ် ပှၤမၤဝဲဒၣ် federal န့ၣ် အဝဲမၤဝဲတၢ်ဃၢဃၢန့ၣ် ဒ်သိးပှၤကသူၣ်ထီၣ်ဝဲဒၣ် ကီၢ်လီၤဝါသ့ၣ်တဖၣ်န့ၣ် ကသူၣ်ထီၣ်ဝဲတၢ်စိတၢ်ကမီၤဒီး ကပာ်ဖှိၣ်ဝဲဒၣ်လၢဟံၣ်ဝါန့ၣ် ကိးဝဲလၢ White House တၢ်ဝဲန့ၣ် အဝဲန့ၣ် ခီမီန့ၣ်ဒီး ပှၤလၢဟဲထီၣ်ဂ့ၤလီၢ်ခံသ့ၣ်တဖၣ်န့ၣ် ကီၢ်စဲၣ်သ့ၣ်တဖၣ်န့ၣ် အတၢ်စိတၢ်ကမီၤတအိၣ်လၢၤဘၣ်. ဘၣ်မနုၤလဲၣ် ကီၢ်စဲၣ်သ့ၣ်တဖၣ်န့ၣ် ပှၤလၢအမၤဃာ်တၢ်အၢၣ်လီၤ ပှၤလၢအမၤဃာ်တၢ်အၢၣ်လီၤဒီး အဝဲဒၣ် White House န့ၣ်သ့ၣ်တဖၣ်န့ၣ် sign လီၤဃာ်ဝဲဝံၤလၢာ်လံ. ခီမီ article တခါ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 လၢအဝဲမၤတၢ်အၢၣ်လီၤန့ၣ် မၤဝံၤလၢာ်လံန့ၣ် လဲၤဆီတလဲတန့ၢ်ဘၣ်. တၢ်သ့ၣ်တဖၣ်န့ၣ်အဃိန့ၣ်ဒီး ပထံၣ်ဘၣ်သးလၢတၢ်ကဲထီၣ်သးဒ်သိးလၢ Minnesota ခဲခဲအံၤန့ၣ် ကီၢ်စဲၣ်ခိၣ်မ့ၢ်တတူၢ်လိာ်နာ်က့ ဘၣ်တူၢ်လိာ်ဝဲလီၤ. ကီၢ်စဲၣ်ခိၣ်မၤတသ့နီတမံၤဘၣ်. အဝဲန့ၣ်ဘၣ်ဃးလၢ federal အဂ့ၢ်ဝဲန့ၣ် ပကြၢးမၤလိန့ၢ်မးတၢ်သ့ၣ်တဖၣ် တၢ်ဒ်ညါဒ်အဲၣ်ဒိးတဲတဒိၣ်တဆံးတဲထဲလီၤ. အဒိကနၣ်တၢ်ဖိ အိၣ်ဖှိၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.